မုၢ်ဆါအံၤ July လါထီၣ် 28 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် တၢ်မီၣ်အူထံသူလီၢ်ကဝီၤဒီး အဝးတၢ်အသဝီကပၤ တၢ်ဒုးစးကီးကဲထီၣ်ဖဲမ့ၢ်လါအတီၢ်ပူၤဒီး တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိ သူဝဲဒၣ်အပှၤသုးဖိအဂၤ 600 ဒီးအသုးကျိၤဝဲန့ၣ်န့ၣ် ဒီတကျိၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. July လါထီၣ် 21 သီဒီး 22 သီအနံၤ တၢ်မီၣ်အူထံသူလီၢ်ကဝီၤတခီပၤ ဆှၢထီၣ်အပှၤသုးဖိအဂၤ 200 လၢသီတဝီအိၣ်ဒီး အပှၤသုးဖိလၢအဘၣ်ဒိဘၣ်ထံးလၢတၢ်ဒုးတီၢ်ပူၤသ့ၣ်တဖၣ်န့ၣ် က့ၤစိာ်ဝဲအိၣ်န့ၣ်လီၤ. July လါထီၣ် 23 သီအနံၤ မင်းပြင် အသဝီ သန်းချောင်း အသဝီဒီး အဝးတၢ်အကပိာ်ကပၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. တကးဒံးဘၣ်လီၢ်ကဝီၤတၢ်ဒုး စးထီၣ်ကဲထီၣ်ဖဲ စံတွ့ၣ်အဝ့ၢ်သနာ်က့ သုးမီၤစိရိၤပှၤသုးဖိသ့ၣ်တဖၣ် ဆှၢထီၣ်အပှၤသုးဖိသ့ၣ်တဖၣ်အါမးဒီး အဝဲသ့ၣ်ခီၣ်ဒူတၢ်အဂီၢ် ပျီၣ်ဆီၣ်တဃာ်ဝဲအိၣ်န့ၣ်လီၤ. လီၢ်ကဝီၤတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် လိၣ်ဘၣ်အါအဃိ ပကိကီၢ်ဒိၣ် ပဒၣ်လီၢ်ကဝီၤအကိးညါပူၤ အပှၤသုးဖိလၢအထီၣ်ထီၣ်ဃဲၤသ့ၣ်တဖၣ်မ့ၢ်ဝဲဒၣ် စကခ နီၣ်ဂံၢ် 10 အပှၤသုးဖိသနာ်က့ အဝဲသ့ၣ် ဆှၢထီၣ်ဝဲလၢမကွ့ကီၢ်ဒိၣ် နါယ့ၣ်ကၣ်သုးတၢ်ဒုးတဘျီဃီအိၣ်န့ၣ်လီၤ. သုးကျိၤဝဲန့ၣ်န့ၣ် July လါထီၣ် 26 သီအနံၤ AA ပှၤသုးဖိအတၢ်ကဝီၤတံၢ်အတၢ်ဒုးဒီး လီၢ်ကဝီၤတခီပၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် အမယ 368 ကျိဖးဒိၣ်သုးတၢ်လီၢ်ကဝီၤတခီပၤသနာ်က့ ခးဆၢလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တကးဒံးဘၣ် ရခၢၣ်ကီၢ်စဲၣ်ဒီး ဆီလီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်သ့ၣ်တဖၣ်န့ၣ် ယီၤဒီးဆီလီၢ်ကဝီၤ တုၤအဆၢကတီၢ်ဘၣ်တၢ်ကဝီၤတံၢ်ဒုးအီၤအဃိ ပှၤသုးဖိသံလၢအကယၤအိၣ်န့ၣ်လီၤ. ခဲအံၤအသီအတီၢ်ပူၤ ဆီလီၢ်ကဝီၤတခီပၤ ပှၤသုးဖိအသုးကျိၤသ့ၣ်တဖၣ်ဆှၢထီၣ်ဝဲအိၣ်အါမးန့ၣ်လီၤ. ရခၢၣ်ကီၢ်စဲၣ် မ့မၠအဝ့ၢ်ဒီး ပၣ်အဝ့ၢ် ခံဖျၢၣ်န့ၣ် အရခၣ်အသုးမုၢ် AA အပဒိၣ်တခီပၤ အဝဲသ့ၣ်က့ၤယူၤန့ၢ်အမံၤလၢအသီဒီး လၢမုၢ်ဆါ July လါထီၣ် 28 သီ ဂီၤခီအဆၢကတီၢ် အဝဲသ့ၣ် ယူၤန့ၢ်ဝဲအမံၤသ့ၣ်တဖၣ်ဝံၤထီၣ်ဝဲဒၣ် အမံၤအထူၣ်သ့ၣ်တဖၣ်အိၣ်န့ၣ်လီၤ. မင်းပြားအဝ့ၢ်န့ၣ် ယူၤန့ၢ်ဝဲအမံၤလၢ အံၣ်စနပူရ အဝ့ၢ်ဒီး ပေါက်တော အဝ့ၢ်န့ၣ် ယူၤန့ၢ်ဝဲအမံၤလၢ ဝံရထၣ်နံၣ်အဝ့ၢ် သ့ၣ်တဖၣ်အိၣ်န့ၣ်လီၤ. AA တခီပၤ ရခၢၣ်ကီၢ်စဲၣ် အကိးညါပူၤ ဝ့ၢ်ခဲလၢာ်ခဲဆ့အိၣ် 17 ဝ့ၢ်အကျါ မောင်တောအဝ့ၢ်, ဘူးသီးတောင်အဝ့ၢ်, ရသေ့တောင်အဝ့ၢ်, ပုဏ္ဏားကျွန်းအဝ့ၢ်, ပေါက်တောအဝ့ၢ်, ကျောက်တော်အဝ့ၢ်, မြောက်ဦးအဝ့ၢ်, မင်းပြားအဝ့ၢ်, မြေပုံအဝ့ၢ်, အမ်းအဝ့ၢ်, တောင်ကုတ်အဝ့ၢ်, ရမ်းဗြဲအဝ့ၢ်, ဂွအဝ့ၢ်, သံတွဲအဝ့ၢ်, တကးဒံးဘၣ် ဆီကီၢ်စဲၣ် ပလဲဝါအဝ့ၢ်သ့ၣ်တဖၣ်န့ၣ် အဝဲသ့ၣ် ဒုးဝဲမၤန့ၢ်ဝဲဝံၤဒီး ဘၣ်ဃးလၢတၢ်ပၢတၢ်ပြးသ့ၣ်တဖၣ် အဝဲသ့ၣ်က့ၤသူၣ်ထီၣ်ဝဲဒီး က့ၤမၤဂ့ၤထီၣ်ဝဲတၢ်ပၢတၢ်ပြးသ့ၣ်တဖၣ်လၢအသီအိၣ်န့ၣ်လီၤ. ခဲအံၤဆၢကတီၢ် ရခၢၣ်ကီၢ်စဲၣ်လီၢ်ကဝီၤအကိးညါပူၤ ကၠီဖၠူၣ်အဝ့ၢ်ဒီးစံတွ့ၣ်အဝ့ၢ်န့ၣ် ခံခီယာ်ဘး သုးမီၤစိရိၤပှၤသုးဖိဒီး ရခၢၣ်အသုးမုၢ် AA ပာ်ဖှိၣ်ပှၤသုးဖိကဆူးတၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် နးမကီၢ်ဆၣ် နးမအဝ့ၢ်တခီပၤ ကလဲၤထီၣ်ဝဲလၢ မြို့သစ်အဝ့ၢ် သုးမီၤစိရိၤအပလဲဒီးအပှၤသုးဖိဟဲဒိးလီၤ ဟံၣ်သိလ့ၣ်တစိၤန့ၣ် PDF ပှၤသုးဖိသ့ၣ်တဖၣ် ဖဲ July လါထီၣ် 27 သီ ဟါခီ 3 နၣ်ရံၣ် 45 မံးနံးဆၢကတီၢ် ခးဝဲဒီးခံခီယာ်ဘး ခးလီၤအသးဝံၤ သုးမီၤစိရိၤအပလဲဒီးအပှၤသုးဖိသ့ၣ်တဖၣ် ပာ်တီဝဲဒၣ် အသိလ့ၣ်ဒီး ထီၣ်တဃ့ၢ်ပူၤဖျဲးကွံာ်အိၣ်န့ၣ်လီၤ. တၢ်ဒုးတဘျီအံၤန့ၣ် နေပြည်တော် 902 သုးရ့ၣ် သုးကျိၤ 3 တောင်တွင်းကြီး သုးဒ့ၣ်အပှၤသုးဖိသ့ၣ်တဖၣ်ဒုးဝဲဒီး သိလ့ၣ်ဖီခိၣ်န့ၣ် မၤန့ၢ်ဝဲဒၣ် ကျည်သံအကျိချံ 74 ဖျၢၣ်, ဖုန်းတဖျၢၣ်, လက်ထိပ်တခါ, ခိၣ်ကူၣ်ခံဖျၢၣ်ဒီး ကျည်ကာခိၣ်ကူၣ်တဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဝဲၤလဲၣ်ကီၢ်ဆၣ်လီၢ်ကဝီၤကိးညါပူၤ လၢမုၢ်ဆါ July လါထီၣ် 28 သီ ဂီၤခီနၣ်ရံၣ် 11 ခီအဆၢကတီၢ် ဝဲၤလဲၣ်ကီၢ်ဆၣ် ဆၣ်ကဆီတခီပၤ ပီၣ်ကၣ်ပူၤတၢ်အသဝီဒီး စမီအသဝီအကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်လွံၢ်ဝီဒီး တ့ၢ်လီၤမ့ၣ်ပိၢ်အဃိ ပီၣ်ကၣ်ပူၤတၢ်အသဝီကိးညါပူၤ ပှၤဟဲဃ့ၢ်မှံဟးဖျိး အိၣ်ဝဲလၢ ရွှေပြည် အသဝီဖိ အသးအနံၣ် 60 ဦးမြင့်သန်း ဒီး စမီအသဝီအသးအနံၣ် 40 မၢ်မံမီၢ် ခံဂၤ ဘၣ်ဒိသံကွံာ်ဒီး လီၢ်ကဝီၤဖိဘၣ်ဒိဘၣ်ထံးခဲလၢာ်ခဲဆ့အိၣ်သၢဂၤဒီး ဟံၣ်အဖျၢၣ် 20 မဲာ်အီၣ်ဟးဂီၤကွံာ်အိၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ဖၣ်ပၠ့ၣ်ကီၢ်ဆၣ် ကၠူၤလါလါထီၣ် 26 သီ ဂီၤခီ အဆၢကတီၢ် ဟီမလ့ကီၢ်ဆၣ်တခီပၤ ဟဲလီၤသုးမီၤစိရိၤအသုးကဘီန့ၣ် ဖၣ်ပၠ့ၣ်ကီၢ်ဆၣ်လီၢ်ကဝီၤကိးညါပူၤတုၤအဆၢကတီၢ် အကဘီဖီခိၣ်အပှၤသုးဖိသ့ၣ်တဖၣ်န့ၣ် ထံကျိကနူၤထံးသဝီသ့ၣ်တဖၣ်အကိးညါပူၤ ခးဝံၤဝီၤဒၣ်လၢကျိဖးဒိၣ်သ့ၣ်တဖၣ်ဒီး အသုးကဘီယူၤတခီပၤဟဲတ့ၢ်လီၤမ့ၣ်ပိၢ်လၢကဘီယူၤအိၣ်န့ၣ်လီၤ. လၢတၢ်ဒုးအဃိ လၢပၣ်သးအသဝီ ပှၤမၤတၢ်ဖိအသး 21 နံၣ်အပိာ်ခွါတဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. တကးဒံးဘၣ် သယီအသဝီတခီပၤ ဟံၣ်သ့ၣ်တဖၣ်ဒီး ပှၤပာ်ဘူးစဲးဒီးကျီၢ်ကအီၣ်အဆၣ် ပှၤပာ်တၢ်လီၢ်ကဝီၤသ့ၣ်တဖၣ်သနာ်က့ ကျိဖးဒိၣ်ဘၣ်ဒိ အချံဘၣ်ဒိဒီးမဲအီၣ်ဟးဂီၤကွံာ်အိၣ်န့ၣ်လီၤ. ကဘီသ့ၣ်တဖၣ်န့ၣ် တုၤလၢ ဖၣ်ပၠ့ၣ်အဝ့ၢ် ဖဲကၠူၤလါလါထီၣ် 26 သီအနံၤ တုၤအဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဟီမလ့ သုးကဘီယူၤသန့ အသုး jet fighter ဒီး gyrocopter သ့ၣ်တဖၣ်သုဝဲဒီး ထံကျိကနူၤထံးသဝီသ့ၣ်တဖၣ်အကိးညါပူၤ ဟဲတ့ၢ်လီၤမ့ၣ်ပိၢ်အိၣ်ခဲလၢာ်ခဲဆ့ 15 ဝီန့ၣ်လီၤ. တ့ၢ်လီၤဝဲမ့ၣ်ပိၢ်အဆၢကတီၢ်န့ၣ် မီၣ်လၢကီၢ်ရ့ၣ်လီၢ်ကဝီၤကိးညါပူၤ ဂဲၤဃုာ် PDF အပှၤသုးဖိအပိာ်မုၣ်တဂၤ ဘၣ်ဒိဒီးသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.